စံးဘျုးကစၢ်ယွၤ ဘျုးဖှိၣ်သီတဘျီဒီး လၢကတဲာ်ကတီၤတၢ်ခွဲးတၢ်ယာ် တၢ်ဆၢကတီၢ်လၢယကအိၣ်မူဒီးမၤလၤကပီၤဝဲဒီးယွၤအဃိဒီး နၣ်ရံၣ်လၢတၢ်မၤလၤကပီၤက့ၤကစၢ်ယွၤအဂီၢ်န့ၣ် သးအိၣ်မၤလိသကိးတၢ်ဂ့ၢ်လၢ ကစၢ်လၢယတသ့ၣ်ညါဘၣ်, ကစၢ်လၢတသ့ၣ်ညါဘၣ်. လံာ်စီဆှံတၢ်ဘၣ်ထွဲန့ၣ် လံာ်မၤတၢ် 17 ဆၢဖိ 23 အဂ့ၢ်ဒ်အံၤ, ယလဲၤကွၢ်သုတၢ်ဘူၣ်တၢ်ဘါအလီၢ်ဖၢမုၢ်ဒီး, ယထံၣ်လၢတၢ်သူၣ်ထီၣ်အပူၤ အိၣ်ဒီးတၢ်ကွဲးအသးလၢအလိၤ, ကစၢ်လၢယတသ့ၣ်ညါဘၣ်တဂၤအဂီၢ်လီၤ. မၤသးဒ်န့ၣ်ဒီး ပှၤလၢသုတသ့ၣ်ညါဘၣ်အီၤဒီးဘူၣ်ထီၣ်ဘါထီၣ်အီၤန့ၣ်, ယစံၣ်တဲၤတဲလီၤသုလၢအဝဲတဂၤန့ၣ်အဂ့ၢ်လီၤ. စီၤပီလူးလဲၤလၢ အဝဲဝ့ၢ်အသ့ၣ်, ဒီးလဲၤဆှၢအီၤဆူကစၢ်အရံဒီခိၣ်, ဒီးလဲၤကွၢ်တၢ်ဘူၣ်တၢ်ဘါတခါတခါတခါ လီၤဘီလီၤမုၢ်အလီၢ်ကျဲ, ဘၣ်ဆၣ်လၢတၢ်ဘူၣ်တၢ်ဘါအလီၢ်အခၢၣ်သးန့ၣ် ကွဲးလီၤဝဲ ကစၢ်လၢယတသ့ၣ်ညါဘၣ်. အဃိဒီး စီၤပီလူးတဲဝဲဒ်အံၤလီၤ. ကိးဖှိၣ်က့ၤဝဲ ပှၤခိၣ်ပှၤနၢ်တဖၣ်န့ၣ်, ဒီးသုတၢ်ဘူၣ်တၢ်ဘါအလီၢ်လီၤဘီလီၤမုၢ်ဒီး သုကွဲးလီၤကစၢ်လၢယတသ့ၣ်ညါဘၣ်န့ၣ် သုအဲၣ်ဒိးတဲဒ်လဲၣ်. ဒီးအဝဲဒၣ်တဲလၢ အဲၣ်ဒိးသ့ၣ်ညါကစၢ်အမ့ၢ်တီနီၢ်နီၢ်လီၤ. အဃိန့ၣ်စီၤပီလူးစံၣ်တဲၤတဲလီၤတၢ်ဒီးတဲဝဲဒ်အံၤလီၤ. လံာ်မၤတၢ် 17 ဆၢဖိ 24 န့ၣ် ပဘၣ်ဘူၣ်ထီၣ်ဘါထီၣ်ယွၤလၢအတ့လီၤဟီၣ်ခိၣ်ဒီးကယဲၢ်တၢ်အီၣ်လၢအပူၤ, အဝဲန့ၣ်မ့ၢ်မူခိၣ်ဒီးဟီၣ်ခိၣ်အကစၢ်လီၤ. စီၤပီလူးစံၣ်တဲၤတဲလီၤဝဲသ့ၣ်, ဒီး ကစၢ်ဟ့ၣ်ပှၤတၢ်ခဲလၢာ်, ဟ့ၣ်ပှၤပသးသမူ, ပတၢ်သါ, ဒီးတၢ်ခဲလၢာ်လီၤ. တ့လီၤပှၤကညီကိးကလုာ်ဒဲးလၢအသွံၣ်တမံၤဃီ, ဒ်သိးကအိၣ်ကဆိးလၢဟီၣ်ခိၣ်ချၢဒီဘ့ၣ်ညါ, ဒီးပာ်အီၤလၢဆၢကတီၢ် ဒ်အအိၣ်ဝဲဆိးဝဲအလီၢ်တဖၣ် ဒ်သိးကဃုယွၤ, ဒီးဘၣ်တဘၣ်ကလၢၢ်ဘၣ်ဝဲ, ဒီးကထံၣ်န့ၢ်အီၤသ့ၣ်သ့ၣ်လီၤ. ဖဲန့ၣ် စီၤပီလူးသိၣ်လိက့ၤ ပှၤအသ့ၣ်ဖိတဖၣ် လၢတၢ်ဂ့ၢ်တၢ်ကျိၤဘၣ်ထွဲဒီးတၢ်ဘူၣ်တၢ်ဘါတၢ်စူၢ်တၢ်နာ် လၢဘၣ်ယွၤလၢသုဘၣ်ဘါန့ၣ်မ့ၢ်ယွၤဒ်လဲၣ်ဒီး စီၤပီလူးသိၣ်လိဝဲသ့ၣ်လီၤ. မ့ၢ်လီၤ. ပဝဲပှၤခရံာ်ဖိအါဂၤန့ၣ် ပကစၢ်လၢပဘါအီၤန့ၣ် ပတသ့ၣ်ညါဘၣ်. ပှၤမ့ၢ်သံကွၢ်ပှၤ ကစၢ်လၢသုဘါအီၤန့ၣ် မ့ၢ်ကစၢ်ဒ်လဲၣ်န့ၣ် ပဝဲပှၤခရံာ်ဖိန့ၣ် ပတဲဆၢတဘၣ်ဘၣ်. ပှၤတနီၤနီၤဒၣ်လဲာ်န့ၣ် ဘါထုကဖၣ်အီၣ်မ့ၤမးတဘၣ်, ကလဲၤတၢ်က့ၤတၢ်အိၣ်တၢ်ဆိးတၢ် မုၢ်ဟါမုၢ်ဂီၤ ကဘါထုကဖၣ်ကိးထီၣ်ယွၤန့ၣ် ဘါတဘၣ်ဘၣ်. ပှၤမ့ၢ်ဟဲသံကွၢ်အီၤ ကစၢ်လၢနဘါန့ၣ်မ့ၢ်ကစၢ်ဒ်လဲၣ်န့ၣ် တဲဆၢဝဲတဘၣ်ဘၣ် အိၣ်အါမးလၢခရံာ်ခါဆၢကတီၢ်မုၢ်မဆါနံၤညါလီၤ. အဃိဒီး ယလဲၤလၢသဝီတဖျၢၣ်ဒီး ဟံၣ်ဖိဃီဖိတဒူၣ် ယသံကွၢ်သုဝဲသုဘါမနုၤလဲၣ်, သးဝဲသးဘါထၢၣ်လီၤ. ဒီးယကွၢ်လၢထၢၣ်တဖျၢၣ်န့ၣ်အပူၤန့ၣ် အိၣ်ဒီးလုၢ် အိၣ်ဒီးဖီ အိၣ်ဒီးဖီကိနီၤ အိၣ်ဒီးပနဲ အိၣ်ဒီးကီၢ်ဃီၤ ယတဲသုဘါတၢ်န့ၣ် သုဘါတၢ်ဝဲမၤစၢၤသုသ့ဧါ. မၤစၢၤဝဲသ့ဧါတသ့ဧါတပသ့ၣ်ညါဘၣ်. မိၢ်ပၢ်ဖံဖုမၤယုၤဝဲဒီး ပမၤယဲအံၤလီၤ. ပဘါယဲအံၤလီၤ. ပဘျါလီၤလၢ ဟံၣ်ထူၣ်လိၤဒီးအဝဲသ့ၣ် ဟးဂီၤဟးဂီၤန့ၣ် ဘါဝဲယဲန့ၣ်လီၤ. တၢ်မၤစၢၤအီၤသ့ဧါဒုး တသ့ၣ်ညါဘၣ်. အဃိဒီး ပတဲတကိးယၤဒီး ယဖိဒိၣ်တၢ်တီဆိ ယွၤန့ၣ်မ့ၢ်ပှၤလၢအပျၢ်ပတၢ်ကမၣ်လီၤ. မၤဘျါပတၢ်ဆူးတၢ်ဆါ ပှ့ၤပသးသမူလၢတၢ်ဟးဂီၤ ဒုးကဒီးဝဲလၢတၢ်ဘျုးတၢ်ဖှိၣ် တၢ်သူၣ်အိၣ်သးခိၣ်တလၢာ် ဒုးမံသူၣ်မံသးပထးခိၣ်လၢတၢ်ဂ့ၤလီၤ. ကစၢ်လၢပဘါအီၤတဂၤန့ၣ် ပဘၣ်သ့ၣ်ညါအီၤ လီၤတံၢ်လီၤဆဲးကစၢ်ဒ်လဲၣ်, အဲၣ်ဒိးလၢပဝဲပအိၣ်မူဒ်လဲၣ် အဂီၢ်န့ၣ်မ့ၢ်တၢ်အကါဒိၣ်မးတခါအဃိဒီး အဝဲန့ၣ် လံာ်ယံးရမံယၤ ဆၢဒိၣ် 4 ဆၢဖိ 26 စံးဝဲဒ်အံၤလီၤ. အဂ့ၢ်ဒ်အံၤ, ယပှၤဂီၢ်မုၢ်မ့ၢ်ပှၤဟးဂီၤဖိ, တသ့ၣ်ညါဘၣ်ယၤဘၣ်. မ့ၢ်ဖိလၢအဟးဂီၤ အသူၣ်ဆးသးဆးတအိၣ်ဘၣ်. ကူၣ်တၢ်သ့ထဲကမၤတၢ်အၢလီၤ. လၢကမၤတၢ်ဂ့ၤန့ၣ် တသ့ၣ်ညါဘၣ်ဝဲဘၣ်. အဃိဒီး ကါဒိၣ်မး, ကစၢ်လၢပဘါအီၤ ပဘၣ်သ့ၣ်ညါအီၤလီၤတံၢ်လီၤဆဲး, ကစၢ်လၢပဘါန့ၣ် မၤစၢၤပှၤသ့ဧါ, ပမ့ၢ်ဟ့ၣ်သံန့ၣ် ဟ့ၣ်ပှၤတၢ်ခီၣ်က့ၤတၢ်မူထူယိာ်သ့ဧါ, ပမ့ၢ်သ့ၣ်ညါလီၤတံၢ်လီၤဆဲးမးဒီး ဘါအီၤအဲၣ်အီၤနီၢ်နီၢ်, အဝဲန့ၣ်မ့ၢ်တၢ်ကါဒိၣ်မးတခါလီၤ. တၢ်တဲဝဲဒၣ် ပှၤသုးဖိတဂၤ, ပ ပှၤသုးဖိတဂၤန့ၣ် ပှၤတဲအီၤလၢကစၢ်ယွၤအိၣ် ကစၢ်ယွၤအိၣ်နီၤ, အဝဲတနာ်ဘၣ်. သုတဲလၢကစၢ်ယွၤအိၣ်ဒီး ယတထံၣ်နီတဘျီလဲၣ်နၤ, ဒီး ယတထံၣ်လၢကစၢ်ယွၤအိၣ်ဘၣ်. အဃိန့ၣ် သုကစၢ်ယွၤမ့ၢ်အိၣ်တပှၢ်တၢၢ်န့ၣ် ခဲမုၢ်ဆါဂီၤန့ၣ် ယကလဲၤစဲးခီဒံး. အဝဲကၠီဒီးအကျိဒီးအချံပှဲၤပှဲၤ လဲၤအိၣ်လၢစံာ်ပျီခၢၣ်သးသ့ၣ်ခီၣ်ထံးန့ၣ်, ဒီးအဝဲတဲလီၤ ကစၢ်ယွၤဧၢ နမ့ၢ်အိၣ်န့ၣ် မုၢ်ထူၣ်ဒီးဟဲလီၤ, ယကဒုးတၢ်ဒီးနၤ. အဝဲလဲၤကတီၤသးကကနးနးဒီးကျိဒီးအချံသးကတဲာ်ကတီၤသး, အိၣ်နၣ်ရံၣ် 10, ခိးဝဲ 11 နၣ်ရံၣ်, 12 နၣ်ရံၣ်, ကစၢ်ယွၤတဟဲလီၤဘၣ်. ဒီးသုတဲလၢကစၢ်ယွၤအိၣ်ဒီး ပှၤတဲကစၢ်ယွၤတဂၤအိၣ်ဘၣ်, ဒီးအဝဲဟးက့ၤလၢသဝီန့ၣ် ဟးတဲဝဲ, ပှၤတဲလၢကစၢ်ယွၤအိၣ် ကစၢ်ယွၤအိၣ်န့ၣ် ယတနာ်ဘၣ်နီၤ, ကစၢ်ယွၤမ့ၢ်အိၣ်န့ၣ် ယစဲးခီလၢကဟဲလီၤဒုးတၢ်ဒီးယၤနာ်က့န့ၣ်, မ့ၢ်လၢတအိၣ်ဘၣ်, မ့ၢ်အိၣ်ဒၣ်လဲာ်ဒုးတၢ်ဒီးယၤတဘူၣ်ဘၣ်အဃိန့ၣ် တဟဲလီၤဘၣ်နီၤ. ဟးတဲလၢသဝီပူၤဒီးပှၤအါဂၤန့ၣ်ပျံၤတၢ်, ဘၣ်ကိၢ်ဘၣ်ဂီၤတၢ်လၢအဂီၢ်, လၢဟါခီမုၢ်ဟါအဝဲမံဆၢကတီၢ်န့ၣ် တၢ်စံးဝဲဒၣ်လၢ တဆံးဆံးဖိတဝ့ၢ် အ့ၣ်ဘၣ်မဲာ်ချံဝ့ၢ်, အါ မဲာ်ချံဆါနၤဧၢ, ကိးပသူကိးပသီ, အ့ၣ်ဒီးမၤဒ်လဲၣ်တၢ်အံၤ တထံၣ်အမိၢ်လံၤမိၢ်ပှၢ်ဒီး အ့ၣ်ဒၣ်ဒီးဆါပသံးဒၣ်ဒီးကိးတန့ၢ်ဘၣ်, ဒီးတဲဝဲလီၤ ဟဲမၤစၢၤဝဲယၤယံမီၤ, တၢ်ဖိဆံးဆံးဖိတဝ့ၢ် အ့ၣ်ယၤဆါမး ယတူၢ်တန့ၢ်ဘၣ်နီၤ. ဖဲအဆၢကတီၢ်န့ၣ်န့ၣ် ပှၤဟဲတဲအီၤ, ကစၢ်ယွၤန့ၣ် တဟဲဒုးတၢ်ဒီးနၤ လၢအက့ၢ်အဂီၤဘၣ်, ထဲအတၢ်ဘၣ်တ့တၢ်ဆံးဆံးဖိတဘ့ၣ်ဒၣ်လဲာ်န့ၣ် အကဟဲဒုးတၢ်ဒီးနၤလံနီၤ. ပှၤလၢအသမၢယၤန့ၣ် ကတၢ်သမၢအီၤလီၤ. ပှၤလၢအမၤတရီတပါယၤ တၢ်ကမၤတရီတပါအီၤလီၤ. တၢ်တဘ့ၣ်အ့ၣ်အီၤန့ၣ် ဆါဒိၣ်ထီၣ် မဲာ်ညိဒိၣ်ထီၣ်ဒုးထီၣ် တုၤဒၣ်လဲာ်လၢ ဆိၣ်ဂ့ၤအသးသမူဒၣ်လဲာ်လီၤ. အဃိဒီး ဃုယွၤလၢပထံၣ်န့ၢ်အီၤသ့ဖၢမုၢ်, အိးထီၣ်အီၤလၢဘူးဖၢမုၢ်, မ်ပှၤတတီသိးလဲၤသရၣ်ကျဲ, ပှၤအၢကဆိကမိၣ်ဒၣ် ဟးက့ၤဆူကစၢ်ယွၤအိၣ်, ကစၢ်ယွၤကိးက့ၤနၤယၤပှၤကိးဂၤဒဲး လၢပကဟးက့ၤဆူအိၣ်, လၢတၢ်ထံၣ်လီၤပတၢ်ဂံၢ်စၢ်ဘါစၢ် တၢ်ဃၣ်ပသးဆူယွၤအအိၣ်န့ၣ်လီၤ. ဝံယံးရမံယၤ အဆၢဒိၣ် 4 ဆၢဖိ 12, ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် တသ့ၣ်ညါယွၤအတၢ်ကူၣ်ဘၣ်, တိၤဝဲဒ်လဲၣ်န့ၣ် တသ့ၣ်ညါတနၢ်ပၢၢ်ဘၣ်. အဃိဒီးပဘၣ်သ့ၣ်ညါကစၢ်ယွၤ, နမ့ၢ်မူခိၣ်အဃိတၢ်ဘၣ်တ့ခဲလၢာ်ကစၢ်လီၤ. ပဝဲပှၤမၤယွၤတၢ်မၤကိးဂၤဒဲး, ပဝဲတၢ်ဘူၣ်တၢ်ဘါခိၣ်နၢ်ကိးဂၤဒဲး, ပကသ့ၣ်ညါယွၤနီၢ်နီၢ်, ပကလၢၢ်ဘၣ်ယွၤနီၢ်နီၢ်, ဒီးပကအိၣ်မူလၢကစၢ်ယွၤတၢ်ဘၣ်သးနီၢ်နီၢ်, ပသုတအိၣ်မူလၢာ်ဘၣ်တၢ်ဆၢအိၣ်ဖျါကလီကလီတဂ့ၤ. လံာ်ရိမ့ၤ 16:18 န့ၣ် အဂ့ၢ်ဒ်အံၤ, ပှၤဒ်န့ၣ်အသိးတဖၣ်န့ၣ် မၤကစၢ်ယ့ၣ်ၡူးခရံာ်အတၢ်မၤတမ့ၢ်ဘၣ်, မ့ၢ်မၤဟၢဖၢဒၣ်ဝဲအတၢ်လီၤ. လီန့ၢ်ပှၤလၢအသးဂ့ၤတဖၣ် လၢတၢ်ကတိၤဂ့ၤ, ဒီးစံးထီၣ်ပတြၢၤတၢ်လီၤ. ဒီးစံးထီၣ်ပတြၢၤလီၤ. အဃိဒီး ပသုတမ့ၢ်လၢ ပအိၣ်မူဒီးမၤယွၤတၢ်မၤလၢပဟၢဖၢအဂီၢ်တဂ့ၤ. ပကဲထီၣ်ပှၤခရံာ်ဖိ ပသုတမ့ၢ်အိၣ်မူလၢပဟၢဖၢအဂီၢ်တဂ့ၤ. လၢပကသ့ၣ်ညါက့ၤကစၢ်ယွၤတၢ်အဲၣ် ဒီးပကမၤလၤကပီၤယွၤနီၢ်နီၢ်လၢပတၢ်အိၣ်မူန့ၣ် မ့ၢ်တၢ်ဟ့ၣ်ဂံၢ်ဘါလိာ်သးဖုၣ်ကိာ်န့ၣ်လီၤ. မ်ယွၤလၢအမူဝဲ ကဆိၣ်ဂ့ၤပှၤကိးဂၤဒဲး, ပကသ့ၣ်ညါထံက့ၤယွၤ နီၢ်နီၢ်လၢပတၢ်အိၣ်မူကိးဂၤဒဲးန့ၣ်တက့ၢ်. ကစၢ်လၢပတသ့ၣ်ညါဘၣ်န့ၣ် သုတအိၣ်လၢပသးပူၤတဂ့ၤ. ကစၢ်လၢပဘါန့ၣ် ပကသ့ၣ်ညါတံၢ်တံၢ်နီၢ်နီၢ်, ဒီးပကမူဒီးမၤလၤကပီၤအီၤစ့ၢ်ကီးန့ၣ်တက့ၢ်. မ်ယွၤဆိၣ်ဂ့ၤပှၤကိးဂၤဒဲး တၢ်ဘျုးနီၤ.